တနံၤညါအံၤ ဖးဒိၣ်နာ်သကိးလံာ်စီဆှံဖျါဖဲ လံာ်မးသဲ အဆၢဒိၣ် 11 ဆၢဖိ 1 တုၤလၢ 30, ဒီးတၢ်မၤအသးလၢယ့ၣ်ၡူးမၤလိာ်အပျဲၢ်အဘီၣ် 12 ဂၤန့ၣ်ဝံၤဒီး ဟးထီၣ်ကွံာ်ဝဲဖဲန့ၣ်, ဒ်သိးအကသိၣ်က့ၤသီက့ၤတၢ်, ဒီးစံၣ်တဲၤတဲလီၤတၢ်လၢအခူအဝ့ၢ်လီၤ. ဒီးတုၤစီၤယိၤဟၣ်နၢ်ဟူဝဲလၢဃိာ်ပူၤ လၢယ့ၣ်ၡူးတၢ်မၤတဖၣ်အဂ့ၢ်ဒီး, မၢလီၤအပျဲၢ်အဘီၣ်ခံဂၤ, ဒီးစံးဘၣ်အီၤ, နဲဒၣ်အံၤ နမ့ၢ်ပှၤလၢအဟဲတဂၤန့ၣ်, မ့ၢ်ပဘၣ်ကွၢ်လၢ်ဒံးပှၤအဂၤတဂၤအကျဲလဲၣ်. ဒီးယ့ၣ်ၡူးစံးဆၢတၢ်ဒီးစံးဘၣ်အီၤ, တၢ်လၢသုနၢ်ဟူဒီးသုထံၣ်ဘၣ်တဖၣ်အံၤ က့ၤစံးဘၣ်တဲဘၣ်စီၤယိၤဟၣ်တက့ၢ်. ပှၤလၢအမဲာ်ဘျီၣ်တဖၣ်ထံၣ်ထီၣ်က့ၤတၢ်, ဒီးပှၤလၢအခီၣ်ဟးဂီၤတဖၣ်ဟးထီၣ်က့ၤဝဲ, ပှၤလၢအဘၣ်တၢ်ဆါအၢတဖၣ်ကဆှီထီၣ်က့ၤဝဲ, ဒီးပှၤလၢအနၢ်တအၢတဖၣ်နၢ်ဟူထီၣ်က့ၤတၢ်, ပှၤလၢအသံတဖၣ်န့ၣ် တၢ်ဒုးဂဲၤဆၢထၢၣ်က့ၤအီၤ, ဒီးပှၤလၢအဖှီၣ်အယာ်တဖၣ်န့ၣ် တၢ်စံၣ်တဲၤတဲလီၤန့ၢ်အီၤလၢတၢ်သးခုအကစီၣ်လီၤ. ဒီးဖဲဒၣ်ပှၤလၢအသးတဟးဂီၤဘၣ်လၢယပူၤတဂၤဂၤန့ၣ် ဘၣ်ဆိၣ်ဂ့ၤဝဲလီၤ. ဒီးဖဲအဝဲသ့ၣ်က့ၤက့ၤဒီး, ယ့ၣ်ၡူးစံးဘၣ်သီပှၤဂီၢ်မုၢ်လၢစီၤယိၤဟၣ်အဂ့ၢ်, သုဟးထီၣ်ဆူပှၢ်မုၢ်ကနၢ ဒ်သိးသုကကွၢ်ကိးမနုၤတမံၤလဲၣ်. မ့ၢ်တပိာ်တဘိလၢအဟူးဝးလၢကလံၤန့ၣ်ဧါ. မ့တမ့ၢ်ဘၣ်ဒီး, မ့ၢ်သုဟးထီၣ်ဒ်သိးသုကကွၢ်ကိးမနုၤတမံၤလဲၣ်. မ့ၢ်ပှၤကူတၢ်သိးတၢ်ကပုာ်လုာ်န့ၣ်ဧါ. ကွၢ်ကွၢ်, ပှၤလၢအအိၣ်ဒီးအကူအသိးကပုာ်လုာ်တဖၣ်န့ၣ် အိၣ်လၢစီၤပၤအဟံၣ်ပူၤလီၤ. မ့တမ့ၢ်ဘၣ်ဒီး, မ့ၢ်သုဟးထီၣ်ဒ်သိးသုကကွၢ်ကိးမနုၤတမံၤလဲၣ်. မ့ၢ်ဝံတဂၤဧါ. မ့ၢ်လံ ယစံးဘၣ်တဲဘၣ်သု, မ့ၢ်အဒိၣ်န့ၢ်ဝံတဂၤတက့ၢ်လီၤ. အဂ့ၢ်ဒ်အံၤ, အဝဲဒၣ်န့ၣ် မ့ၢ်ပှၤလၢတၢ်ကွဲးအသးလၢအဂ့ၢ်, ကွၢ်ကွၢ်, ယမၢလီၤယကလူးတဂၤလၢနမဲာ်ညါ, လၢအကမၤက့ၤနကျဲလၢနမဲာ်ညါလီၤ. ယစံးဘၣ်သုတီတီအံၤ, လၢပှၤလၢပိာ်မုၣ်ဆံးစၢ်န့ၢ်အီၤအကျါန့ၣ်, ပှၤဒိၣ်န့ၢ်ပှၤဘျၢတၢ်စီၤယိၤဟၣ် တအိၣ်ထီၣ်ဘၣ်နီတဂၤဘၣ်. ဘၣ်ဆၣ်ဒီးပှၤလၢအဆံးကတၢၢ်တဂၤလၢမူခိၣ်အဘီအမုၢ်အပူၤန့ၣ် ဒိၣ်န့ၢ်အီၤတက့ၢ်လီၤ. ဒီးလၢပှၤဘျၢတၢ်စီၤယိၤဟၣ်အမုၢ်နံၤတဖၣ် တုၤခဲကနံၣ်အံၤ မူခိၣ်အဘီအမုၢ်ဘၣ်တၢ်ဂုာ်ဆူၣ်အီၤ, ဒီးပှၤဂုာ်ဆူၣ်တၢ်တဖၣ်န့ၣ် မၤန့ၢ်ဆူၣ်အီၤလီၤ. အဂ့ၢ်ဒ်အံၤ, ကယဲၢ်ဝံသ့ၣ်တဖၣ်ခဲလၢာ်, ဒီးတၢ်သိၣ်တၢ်သီကတိၤတၢ်လၢဝံအကျိာ် တုၤလီၤလၢစီၤယိၤဟၣ်လီၤ. ဒီးသုသးမ့ၢ်အိၣ်လၢသုကတူၢ်လိာ်တၢ်အံၤဒီး, ပှၤတဂၤအံၤမ့ၢ်စီၤအ့လံယၤလၢအကဟဲတဂၤန့ၣ်လီၤ. ပှၤအိၣ်ဒီးအနၢ်လၢအနၢ်ဟူတၢ်န့ၣ်, မ်အနၢ်ဟူတၢ်တက့ၢ်. ဒီးပှၤတစိၤအံၤ မ့ၢ်ယကဒိလီၤအီၤလၢမနုၤတမံၤလဲၣ်. မ့ၢ်အလီၤဂာ်ဒီးဖိသၣ်တဖၣ်ဆ့ၣ်နီၤလၢဖၠါပူၤ, ဒီးကိးထီၣ်အဂီၢ်မီၢ်, ဒီးစံးဝဲဒၣ်, ပအူပံလၢသုဂီၢ်, ဒီးသုတဂဲၤကလံၣ်ဘၣ်, ပဟီၣ်တၢ်လၢသုဂီၢ်, ဒီးသုတဒဲလီၤသုသးနၢပှၢ်န့ၣ်ဘၣ်လီၤ. အဂ့ၢ်ဒ်အံၤ, စီၤယိၤဟၣ်ဟဲဝဲ, ဒီးတအီၣ်ဘၣ်တၢ်ဘၣ်, ဒီးတအီဘၣ်တၢ်ဘၣ်, ဒီးပှၤစံးဝဲဒၣ်တၢ်နါအိၣ်လၢအလိၤလီၤ. ပှၤကညီဖိခွါအံၤဟဲဝဲ, ဒီးအီၣ်တၢ်ဒီးအီတၢ်, ဒီးပှၤစံးဝဲဒၣ်, ကွၢ်ကွၢ်, ပှၤတဂၤအံၤ မ့ၢ်ပှၤအီလုၢ်ကိတၢ်, ဒီးပှၤအီစပံးထံ, ဒီးပှၤဒီတံၤဒီသကိး, ဒီးပှၤဃ့သွဲ, ဒီးပှၤတၢ်ဒဲးဘးဖိလီၤ. ဘၣ်ဆၣ်ဒီး တၢ်ကူၣ်ဘၣ်ကူၣ်သ့န့ၣ် ဘၣ်တၢ်ပာ်တီပာ်လိၤအီၤလၢအဖိဒၣ်ဝဲလီၤ. တုၤနုၤတစုပာ်သီတၢ်ကမၣ်လၢခူဧိၤဝ့ၢ်ဧိၤ, လၢအမၤတၢ်လီၤလးလၢအပူၤ လၢအအါကတၢၢ်တဖၣ်န့ၣ်, လၢအတပီၢ်ယၢ်လီၤက့ၤဘၣ်အသးအဃိလီၤ. ဃၤရၤစံၣ်ဧၢ, နဲဒၣ်အံၤနဘၣ်အဖှီၣ်လီၤ. ဘ့းသစဲဒၤဧၢ, နဲဒၣ်အံၤနဘၣ်အဖှီၣ်လီၤ. အဂ့ၢ်ဒ်အံၤ, တၢ်လီၤလးမၤအသးလၢသုပူၤတဖၣ်န့ၣ်, မ့ၢ်မၤတ့ၢ်အသးလၢစိၢ် ဒီးစံဒိၣ်အပူၤဒီး, ကပီၢ်ယၢ်လီၤက့ၤအသးဃဲးဃဲးတ့ၢ် လၢထၢၣ်တၢ်ကံးညာ်ဒီးလၢဖၣ်ဆါအပူၤလီၤ. ဒီးယစံးဘၣ်တဲဘၣ်သုအံၤ, လၢတၢ်စံၣ်ညီၣ်အမုၢ်တနံၤန့ၣ်, စိၤဒီးစံဒိၣ်ကဘၣ်တၢ်ဘီၣ်န့ၢ်သုတက့ၢ်လီၤ. ဒီးနဲဒၣ်ကပ့ၤရူၤနီၣ်ဧၢ, နထီၣ်ဘးလၢမူခိၣ်ဘၣ်ဆၣ်ဒီး, နကဘၣ်တၢ်ဆီၣ်လီၤပၢၢ်လၢပျုၤပူၤလီၤ. အဂ့ၢ်ဒ်အံၤ, တၢ်လီၤလးမၤအသးလၢနပူၤတဖၣ်န့ၣ်, မ့ၢ်မၤတ့ၢ်အသးလၢစဒိၣ်အပူၤဒီး, ကအိၣ်ဒံးတုၤမုၢ်မဆါတနံၤအံၤလီၤ. ဒီးယစံးဘၣ်တဲဘၣ်သုအံၤ, လၢတၢ်စံၣ်ညီၣ်အမုၢ်တနံၤန့ၣ်, ကီၢ်စဒိၣ်ကဘၣ်တၢ်ဘီၣ်န့ၢ်နၤတက့ၢ်လီၤ. အကတီၢ်ဖဲန့ၣ် ယ့ၣ်ၡူးကတိၤဆၢတၢ်ဒီးစံးဝဲဒၣ်, မူခိၣ်ဒီးဟီၣ်ခိၣ်အကစၢ်ပၢ်ဧၢ, ယစံးထီၣ်ပတြၢၤနၤလီၤ. အဂ့ၢ်ဒ်အံၤ, တၢ်တဖၣ်အံၤ နပာ်ခူသူၣ်ကွံာ်လၢပှၤကူၣ်တၢ်သ့ဒီးပှၤသူၣ်ဆးအသးဆးတဖၣ်အမဲာ်ညါ, ဒီးမၤဖျါထီၣ်အီၤလၢဖိဆံးတဖၣ်လီၤ. မ့ၢ်လံပၢ်ဧၢ, မ့ၢ်အဘၣ်နသးဒ်န့ၣ်အဂ့ၢ်လီၤ. ယပၢ်ဟ့ၣ်လီၤတၢ်ခဲလၢာ်လၢယၤလံ, ဒီးမ့တမ့ၢ်ဘၣ်ပၢ်န့ၣ်ဒီး ပှၤတသ့ၣ်ညါဘၣ်ဖိခွါနီတဂၤဘၣ်. ဒီးမ့တမ့ၢ်ဘၣ်ဖိခွါဒီး ဖဲဒၣ်ပှၤလၢဖိခွါကမၤဖျါထီၣ်ပၢ်လၢအီၤတဂၤဂၤန့ၣ်, ပှၤတသ့ၣ်ညါဘၣ်ပၢ်နီတဂၤဘၣ်. ပှၤလၢတၢ်ဘှံးအသးဒီးဝံတၢ်ယိးတၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. ဟံးထီၣ်ယနီၣ်ယိးဘိလၢသုလိၤ, ဒီးမၤလိတၢ်လၢယၤတက့ၢ်. အဂ့ၢ်ဒ်အံၤ, ယသးစူၤ, ဒီးယသးဆီၣ်လီၤယသးလီၤ. ဒီးသုကထံၣ်န့ၢ်တၢ်အိၣ်ဘှံးလၢသုသးအဂီၢ်လီၤ. အဂ့ၢ်ဒ်အံၤ, ယနီၣ်ယိးဘိမ့ၢ်အညီ, ဒီးယတၢ်ဝံတၢ်ယိးမ့ၢ်အဖှံလီၤ. ကစၢ်ကဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပှၤဒိကနၣ်တၢ်ဖိကိးနီၢ်ဒဲးန့ၣ်တက့ၢ်. တၢ်ဘျုး.